ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤအံၤ တၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိတဖၣ်မ့ၢ်ဝဲ တၢ်ဒုးအကစီၣ်ဃုာ်ဒီးလီၢ်ကဝီၤဘျးစဲပယီၤသုးမီၤစိရိၤအတၢ်ဟူးတၢ်ဂဲၤတဖၣ်အဂ့ၢ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါဒံၣ်စဲဘၢၣ် 8 သီ 2021 နံၣ်အနံၤ ဒ်တၢ်ဒိးန့ၢ်မၤလီၤတံၢ်တၢ်ကစီၣ်လၢလီၢ်ကဝီၤဘၣ်ထွဲတဖၣ်အသိး, ဖဲလါဒံၣ်စဲဘၢၣ် 6 သီ 2021 နံၣ်အနံၤ ပယီၤသုးမီၤစိရိၤတဖုလၢအမ့ၢ်ဝဲဒၣ် ခမရ 407 အသုးကျိၤလၢအအိၣ်ဟးထီၣ်လၢမးထီတဒူၣ် ဟဲထီၣ်ဆူဟီၣ်ခိၣ်ဂီၤ လူၢ် မွၤနံၣ်ကိဒီး ထံဂ့ၢ်လိာ်အဆၢကတီၢ် ဘၣ်ဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးက့နီၣ်ဂံၢ် 5 အမ့ၣ်ပိၢ်ထွဲခီၣ် ဖဲသဝီလၢထးခံဖျၢၣ်အဘၢၣ်စၢၤ တိၤတၢ်လီၢ်အဃိ ပယီၤသုးမီၤစိရိၤသံတဂၤဒီးဘၣ်ဒိဝဲတဂၤန့ၣ်လီၤ. တနံၤဃီဖဲဟါခီလီၤ 2 နၣ်ရံၣ် 30 မံးနံးဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 အသုးဒုစိပာ်ဖှိၣ်ထီၣ်လိာ်အသးဒီး PDF ဒီးနုာ်လီၤခးဆှဲးပျဲဒၣ်ပယီၤသုးမီၤစိရိၤအသုးကျိၤတဘိအံၤဒီးအဃိ ပယီၤသုးမီၤစိရိၤသံဝဲလွံၢ်ဂၤ ဘၣ်ဒိဝဲဃုဂၤဒီး မ့မ့ၢ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤတခီ ဘၣ်ဒိဝဲသၢဂၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်ပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. တနံၤဃီဖဲ မဟါလါဒံၣ်စဲဘၢၣ် 6 သီ 2021 နံၣ်အနံၤစ့ၢ်ကီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 လၢအဟံးဝဲ လီၢ်ကဝီၤတၢ်ဘံၣ်တၢ်ဘၢဖဲ ဖျါခိၣ်ဟီၣ်ကဝီၤပူၤတဖၣ် နုာ်လီၤခး ကဒီးပယီၤသုးမီၤစိရိၤအသုးနီၣ်ဂံၢ်လၢ တၢ်မၤလီၤတံၢ်အသုးအထံးတန့ၢ်တဖုအံၤ လၢဖျါခိၣ်ကုၢ်ဒ့ဟီၣ်ကဝီၤပူၤတဘျီ ဒီး ဝၤကျ့တူၢ်တဘျီန့ၣ်လီၤ. တၢ်ဒုးခံဘျီလၢာ်အပူၤ ပယီၤသုးမီၤစိရိၤအသုးလၢ အတွံၢ်စိာ်ဝဲအစိာ်တချုးသံတဂၤ မ့မ့ၢ်တၢ်ဘၣ်ဒိဘၣ်ထံးတခီ တၢ်တသ့ၣ်ညါအီၤလီၤတံၢ်ဘၣ်န့ၣ်လီၤ. ဒ်န့ၣ်အသိး အပူၤကွံာ်လါဒံၣ်စဲဘၢၣ် 4 သီအနံၤ ပယီၤသုးမီၤစိရိၤလၢအဟူးဂဲၤဝဲဖဲ တီအူကီၢ်ရ့ၣ်သုးက့နီၣ်ဂံၢ် 2 တဖၣ် တီဆှၢထီၣ်ဝဲကသ့ၣ် 18 ဒု လၢသိလ့ၣ်သၢခိၣ်အပူၤ ဒီးထီၣ်ဝဲဆူချၢၣ်လး ဘူၣ်ဆၣ်ခံအဂ့ၢ်န့ၣ် လီၢ်ကဝီၤတၢ်ကစီၣ်မၤလီၤတံၢ်ပာ်ဂၢၢ်ပာ်ကျၢၤဝဲစ့ၢ်ကီးန့ၣ်လီၤ. ချၢၣ်လွံၢ်ထူၣ်ကီၢ်ရ့ၣ်သုးက့နီၣ်ဂံၢ် 3 အဟီၣ်ကဝီၤပူၤတကပၤစ့ၢ်ကီး ပယီၤသုးမီၤစိရိၤအသုးတဖၣ်ပျဲလီၤဝဲ ကဘီယူၤ drone တဖၣ်ဖဲ သုးရ့ၣ်နီၣ်ဂံၢ် 7 ဝဲၤလီၢ်ခိၣ်သ့ၣ် ဒီးခိၣ်ဃၢၤလီၢ်ကဝီၤတဖၣ်ကိးနံၤဒဲးန့ၣ်လီၤ. မ့မ့ၢ်ဖဲလၢ လၢၢ်ဒိၣ်ကီၢ်ဆၣ်သုးရ့ၣ်နီၣ်ဂံၢ် 9 အဟီၣ်ကဝီၤတကပၤတခီ ပယီၤသုးမီၤစိရိၤအသုးသိလ့ၣ် 10 ခိၣ် တီဝဲအသုးပှဲၤပှဲၤဒီး ဟဲနုာ်လီၤဝဲဖဲ ခလရ 60 ဝံၤ ဟးထီၣ်ဝဲခီၣ်တၢ်လဲၤကျဲဒီး အခိၣ်လိၤဝဲဒၣ်ဆူ မုၢ်သဲးတကပၤအဂ့ၢ်န့ၣ် လီၢ်ကဝီၤတၢ်ကစီၣ်မၤလီၤတံၢ်ဝဲပာ်ဂၢၢ်ပာ်ကျၢၤဝဲဒၣ်န့ၣ်လီၤ. တနံၤအံၤတၢ်ကစီၣ်လၢပကဒုးနၢ်ဟူပှၤဒိကနၣ်တၢ်ဖိမ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိန့ၣ်တက့ၢ်. တၢ်ဘျုးဒိၣ်မးလီၤ.